လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, အဝဲဒၣ်ဒီးယဘၣ်ဆီတလဲဒီးတၢ်လီၢ်လံ, ဘၣ်မတၤဒ်လဲၣ် concern တမၤတၢ်ဘၣ်, အိၣ်ဒီးအိၣ်လၢပုၢ်ဒ့ကၢ်လံ အဟံၣ်အဃီလၢတၢ်ဘၣ်ဂီၢ်တစဲးဖိ, ဒီးယအိၣ်ဒီးတၢ်ကစီၣ်လၢဟီၣ်ကဝီၤ တၢ်ကစီၣ်ကတဲမး ပီးပျၢ်ဒ့သဝီတၢ်ကစီၣ်ဒီးသ့, လီၢ်ကဝီၤတၢ်ကစီၣ်ဒီးသ့, ဖဲမဟါတနံၤ မဟါတနံၤ အဝဲဒၣ်တၢ်ဂ့ၢ်တၢ်ကျိၤအိၣ်ထီၣ်ဝဲဘၣ်ဃးလၢပၢၤကီၢ်မ့ၢ်ဂ့ၤ, ပၢပြးမ့ၢ်ဂ့ၤ, ဒီးသုးဖးသူမ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်ဖံးတၢ်မၤ ပကတဲမးလၢ အဖၢအတၢ်ရဲၣ်တၢ်ကျဲၤ, ခီဖျိလၢတၢ်မၤလီၤမၢ်ကွံာ်ဝဲကသံၣ်မူၤဘှီးလၢဒူပူၤသဝီပူၤ, တၢ်န့ၣ် အဝဲသ့ၣ်ဟဲပျုးကျဲအသးဖးယံာ်လံ, တုၤလၢသ့ၣ်ညါသ့ၣ်ခိးဝဲလီၤတံၢ်လီၤဆဲးတဘျီဃီဃီဒီး အဝဲကွဲထီၣ်ဝဲဒၣ်အ team ဟဲလီၤဝဲတပျၢ်နၢ်ဃီ ပၢၤကီၢ်ဒီးသုးန့ၣ် ကအိၣ်ဂၤ 30 ညါ ဟဲကါယဲၢ်ခိၣ်, ဒီးဟဲပာ်လီၤဝဲဖဲတီၤပျၢ်ဒ့န့ၣ် ကါန့ၣ်ခံခိၣ် ထီၣ်လၢကစၢၢ်ခိၣ်န့ၣ်သၢခိၣ် ဝံၤဘျီဒီးတၢ်လၢအကဲထီၣ်သးဒီး မ့ၢ်ဝဲဒၣ်တၢ်ဟဲဖီၣ်ဝဲဒၣ်ကသံၣ်မူၤကသံၣ်ဘှီး ကသံၣ်ကသ့ၣ်ဒီးပံၤသ့ၣ်တဖၣ် ကွၢ်လၢတိၤန့ၣ်, ယဲဒၣ်ဃီဒီး ယတသ့ၣ်ညါတၢ်နီတမံၤက့ဘၣ် ယလဲၤဆ့ၣ်နီၤအူကလံၤလၢဆဲပူၤဘၣ်ဃးလၢ အဝဲဒၣ်ထံရူၢ်ကီၢ်သဲးအတၢ်ဂ့ၢ်န့ၣ် မုၢ်ကၠိမုၢ်ကၠး ပၢၤကီၢ်ကါဟးက့ၤဒ်အီၤ ဘူးကပတုာ်တပတုာ်ဒီး အဝဲ ပတဲကၠိတၢ်သီၣ်အိၣ်တဂၤဝံၤဘျီဒီး ကါဒီးဟးထီၣ်ဒီးကဲဝဲဆူဘၣ်, လၢမုၢ်ဆ့ၣ်ထီၣ်ပသ့ၣ်ညါက့ၤတၢ်ဂ့ၢ်တၢ်ကျိၤလၢ မ့ၢ်ဝဲဒၣ် ပၢပြးအတၢ်ဖံးတၢ်မၤလၢကမၤလီၤမၢ်ကွံာ်ကသံၣ်မူၤဘှီးလၢဒူသဝီပူၤ လၢတၢ်လီၢ်တၢ်ကျဲလၢ ကသံၣ်မူၤဘှီး ကသံၣ်ကသ့ၣ်သ့ၣ်တဖၣ်အိၣ်တၢ်အလီၢ်အါ, ဒီးပံၤဖိဘျါဖိသ့ၣ်တဖၣ်အိၣ်တၢ်အလီၢ်အါ, မ့မ့ၢ်ဖဲတီၤပျၢ်ဒ့န့ၣ် မဟါန့ၣ် အဝဲဒၣ် ပှၤဃ့ဝဲဒၣ်ပူၤဖျဲး, ပှၤဆါတၢ်ကစၢ်န့ၣ်စံၣ်ပူၤဖျဲး, ဒီးပှၤလၢအအီတၢ်သ့ၣ်တဖၣ်န့ၣ် အိၣ်ဝဲဒၢးပူၤပှဲၤနာ်က့စံၣ်ပူၤ, စံၣ်ပူၤတပူၤဘၣ်တဂၤန့ၣ် အနီၢ်ဖုၣ်ကဒ်သိးယၤအံၤလီၤဘၣ်ဒီး, အဃိသတးန့ၣ် အခီၣ်တချ့တံတချ့ဘၣ်ဒီးပှၤချုးန့ၢ်အီၤ, ဒီးလၢတၢ်ချုးန့ၢ်ကသံၣ်ကပၢ်လၢသဝီတီၤပျၢ်ဒ့န့ၣ် န့ၢ်ဝဲဒၣ် ကသံၣ်ကသ့ၣ်န့ၣ် အဖျၢၣ် 200, ဒီးပံၤန့ၣ် အဘိၣ် 20 ဘျဲၣ်, အဘိၣ်ဒုတမ့ၢ်ဘိၣ်ဖးဒိၣ်ဘၣ် ဘိၣ်ဆံးဆံးဖိလၢကဆါဝဲဒၣ်လီၤ. အဃိသတးန့ၣ် ဒီး ပကိးဒ်လဲၣ်နီၤ, ပမ့ၢ်တကိးတလဲၤတၢ်လီၢ်တစဲးဖိ ဘၣ်မတၤဒ်လဲၣ်, အဝဲဒၣ်တၢ်ဖံးတၢ်မၤ အိၣ်ဒံးနီၤ ပှၤလၢ အဘၣ်ဖံးဘၣ်မၤတၢ်အိၣ်လၢပခိၣ်ဃၢၤအဃိသတးန့ၣ် တလဲၤတၢ်လီၢ်, အဝဲဒၣ်တၢ်မဟါတနံၤန့ၣ် 15 သီနီၤ လၢမုၢ်ဃ့ၢ်လီၤ 6 နၣ်ရံၣ် တၢ်ကဲထီၣ်ဝဲအသး ကိးဝဲဒၣ် ปฏิบัติการปราบปรามยาเสพติด ယဆိကမိၣ်တကမၣ်ဘၣ်မး တၢ်မ့ၢ်လၢယတသ့ၣ်ညါဘၣ် ဘၣ်ဆၣ်လၢမုၢ်ဂီၤခီဘျီ ယလဲၤအိၣ်သကိးက့ၤဒူသဝီခိၣ်နၢ် ယသံကွၢ်တၢ်အိၣ်သး, ဒီးအဝဲသ့ၣ်န့ၣ် အဝဲသ့ၣ်တဲယၤလၢဘၣ်ယိၣ်တၢ်လၢဖိ ပှၤသးစၢ်လၢခံတစိၤအဂီၢ် လၢကကွဲဘၣ်ဖုးတၢ်မူၤတၢ်ဘှီး ဒီးအဝဲသ့ၣ်မၤဝဲဒၣ် အဝဲဒၣ်မုၢ်ကီၢ်န့ၣ် ယတဲဖီၣ်ဝဲချုးတဂၤန့ၣ် လၢပှၤအီတၢ်ဖိ ပှၤလၢအဆါတၢ်သ့ၣ်တဖၣ်န့ၣ် အန့ၢ်ဝဲကသံၣ်ကသ့ၣ်အဖျၢၣ် 200 တီၤပျၢ်ဒ့နီၤ, ဒီးပံၤန့ၣ် အလိၣ် 20 ဘျဲၣ် 20 ပှဲၤဖျၢၣ်လဲၣ်ဒုးတသ့ၣ်ညါဘၣ်, အဝဲမၤထီၣ်ဝဲလၢကဆါဝဲတပီၢ်ဂီၢ်တပီၢ်ဂီၢ်အသ့နီၤ, ဒီး ကၣ်မံပာ်ဝဲ ပာ်စၢၤဒ်သိးလၢဖီ ပှၤဖီဝဲဒၣ်လၢသ့ၣ်ဂံၢ်ဝၣ်ဂံၢ် ပကိးမတၤဒုးဂံၢ်လဲၣ်နီၤ, အဝဲဒၣ်သ့ၣ်ဃံၣ်မုၢ်တခါန့ၣ် ထီၣ်သွဲးမုၢ်နီၤ, န့ၢ်ဒီးဝဲတလိၣ် ဒီးလၢပှၤဖီဝဲဝံၤအိၣ်ဒီးခိၣ်နၢ်ကၠီထံန့ၣ် တနီၤ, အဝဲန့ၣ်တီၤပျၢ်ဒ့နီၤ, ဒီးပှၤလၢအဆါတၢ်တဂၤန့ၣ် ဃ့ပူၤဖျဲးအသး အဃိန့ၣ် ပှၤတချုးအီၤဘၣ်, ဘၣ်ဆၣ်သနာ်က့ တၢ်ဂ့ၢ်န့ၣ်တကတၢၢ်ဘၣ်, မုၢ်ဂီၤကီၢ်န့ၣ် သဝီသးပှၢ်ဒီးသဝီသးပှၢ်သဃဲၤန့ၣ် ဘၣ်လဲၤလူၤပိာ်ထွဲဝဲဒၣ်တၢ်ဂ့ၢ်လၢရူၢ်, လၢပၢၤကီၢ်အရူၢ်ယံၤ လၢအဖၢယံၤနီၤ, တၢ်လီၢ်ခံတီၤ လၢအဝဲသ့ၣ်ဘၣ်လဲၤကနၣ်ထွဲဝဲမ့ၢ်ကမၤစၢၤယၤဖိအလံၤလၢ မ့မ့ၢ်လၢပှၤအီတၢ်တဖၣ်န့ၣ် တလိၣ်ဘၣ်နၤဧၢ ပှၤပာ်ဝဲဒၣ်လၢ ဖူၣ်ပိၢ် ပှၤလၢအဆိးက့ ဆူဆူန့ၣ် နကအိၣ်ဘၣ်စှၤကီၢ်သီလီၤ 15 သီ အါကတၢၢ်ဖဲတလါဒီး ပှၤပျၢ်က့ၤနၤ အခီပညီပှၤမၢနလဲၤဒုးကီၢ်, နမ့ၢ်အဲၣ်ဒိးဃ့ပူၤဖျဲးထီၣ်နသး, စံၣ်ပူၤဖျဲးထီၣ်တၢ်ဒုးဃာ်လီၢ်န့ၣ် အဝဲန့ၣ် ကဘၣ်လၢဝဲစ့တကလး တကလးဘး, ဝံၤဘျီဒီး သဝီခိၣ်နၢ်သ့ၣ်တဖၣ်ကဘၣ်ကွၢ်ထံကွၢ်ဆးနၤ နကဘၣ်ကိးထံဆးလီၤ. ပှၤအုၣ်သးလၢနဂီၢ်မ့ၢ်အိၣ်မးန့ၣ် ပှၤထုးထီၣ်နၤကန့ၢ်စ့ၢ်ကီး အဝဲဒၣ်န့ၣ် မ့ၢ်သဝီတီၤပျၢ်ဒ့, သဝီခံဖျၢၣ်တဖျၢၣ်နတီၤပျၢ်ခံ ဘူးထီၣ်လၢယမံၤပှၢ်ဟံၣ် ဘူးထီၣ်လၢဝၣ်ဒိၣ်ကျိပကိးတီၤပျၢ်ခံနီၤ, အဝဲန့ၣ် ပကီၢ်လဲၤထီၣ်ဝဲဒၣ်ဒီးဒူသဝီခိၣ်နၢ်စ့ၢ်ကီး ဒီးအီစီၤဒီးပၢ်ဒီးသုးဖါသူဒီးပၢ်, ဖဲအံၤနာ်က့ဟဲဝဲဒၣ်ကူကူလၢလၢက့လီၤ. ဒီးလဲၤဖီၣ်ဝဲဒၣ်ပှၤဒီမါဝၤခံဂၤ, န့ၢ်ဝဲဒၣ်ကသံၣ်ကသ့ၣ်န့ၣ် အဖျၢၣ် 1000 ဘျဲၣ်, 1000 ဘျဲၣ်, ဒီး ဟဲက့ၤကိးဝဲန့ၣ် အခီပညီခဲလၢာ်ခဲဆ့ဖီၣ်ပှၤကညီန့ၢ်မဟါန့ၣ်သၢဂၤ, အဃိသတးန့ၣ် သဝီသးပှၢ်လၢ အဝဲမူစံးဖၣ်လၢ တီၤပျၢ်ခံဒီးဘၣ်လဲၤလူၤပိာ်ထွဲကနၣ်ထွဲက့ၤတၢ်ဂ့ၢ်, ဒီးသဝီသးပှၢ်လၢတီၤပျၢ်ဒ့ မူ 14, 14, 15, 14, 15, တမ့ၢ်လၢအိၣ်ဘူးလိာ်သးဘၣ်နီၤ, အဘၢၣ်စၢၤန့ၣ်အိၣ်ဒံးဝဲဒၣ်မူ 8, သဝီနီၣ်ဂံၢ်ဃိးတဖျၢၣ်ဒံး, အဃိသတးန့ၣ် မ့ၢ်တၢ်တခါလၢပတဲဒ်လဲၣ်, ပှၤလၢအဘၣ်တၢ်လူၤဖီၣ်ဒီးပှၤလၢအဘၣ်တၢ်မူဒီးဘၣ်တူၢ်ဝဲသ့နီၤ, အဃိသတးန့ၣ် မ့ၢ်စံၣ်ပူၤဖျဲးသနာ်က့ဒီး ကဘၣ်စံၣ်ဝဲအနံၣ် 20 လၢတၢ်မူၤတၢ်ရၢ်ကၠီၣ်တဲၣ်ကိးဝဲဒၣ်လၢခါဒံအယၤ, အနံၣ် 20 ကဘၣ်အိၣ်သဘံၣ်အိၣ်သဘၢ ဖဲတၢ်ဘၢၣ်စၢၤပှၤဖီၣ်အီၤမ့ၢ်ချုးန့ၣ် အဝဲတၢ်ကမၣ်န့ၣ် ကဒိၣ်ထီၣ်ဝဲဒၣ်လၢခီပညီဃ့ၢ်ပူၤဖျဲးအတၢ်ကမၣ်, တအၢၣ်လီၤအီလီၤဒီးတဒိးဖီၣ်သးလၢပှၤဘၣ်မူဘၣ်ဒါဘၣ်. မ့မ့ၢ်လၢသူၣ်က့သးပှၢ်အဒူသဝီခိၣ်နၢ်ကျဲၤန့ၣ်အီၤမ့ၢ်န့ၢ်ဒီး အဝဲမ့ၢ်အၢၣ်လီၤအတၢ်ကမၣ်န့ၣ် တၢ်ကမၣ်ဒိၣ်န့ၣ် ကကဲထီၣ်က့ၤလၢအဆံး ကလီၤစှၤက့ၤဝဲန့ၣ်လီၤ. ဒီးဘၣ်မတၤဒ်လဲၣ် ဒူသဝီခိၣ်နၢ်သ့ၣ်တဖၣ် ဒီးကရူၢ်ခိၣ် ပကတဲမးဖုကရူၢ် အဝဲအတၢ်တိာ်ကျဲၤန့ၣ် တအဲၣ်ဒိးဝဲဒၣ်လၢဖိဒံဖိသၣ်ပှၤသးစၢ်လၢခံတစိၤလၢ ကလဲၤကနၣ်ဃုာ်ဒီးတၢ်မူၤတၢ်ကျွဲကသံၣ်မူၤကသံၣ်ဘှီးဘၣ် ပှၤဖိသၣ်ဒိၣ်ထီၣ်လၢခံတဖုန့ၣ် ကဘၣ်အိၣ်ဒီးက့ၢ်ဂီၤလၢအဂ့ၤ, ဒီးကဘၣ်ဟးဆှဲးဝဲဒၣ်တၢ်မူၤတၢ်ဘှီး လၢတၢ်ဒ်အံၤအဃိသတးန့ၣ် ကဲထီၣ်က့ၤဝဲဒ်သိးပှၤဆါကိၣ်ဆါနီ ဒ်သိးဝဲဒၣ်ယိယိဖိတဘျီဃီဃီန့ၣ် ခံခူၣ်မီၤလီၤကယၢ်ပာ်လၢဒူသဝီပူၤန့ၣ် အဃိသတးန့ၣ် ပကတဲမးလၢ ပှၤလၢအဘၣ်တၢ်ဖီၣ်အီၤမ့ၢ်ဂ့ၤ, ပှၤလၢအဘၣ်တၢ်ကမၣ်မ့ၢ်ဂ့ၤ, ကပာ်ဒ့ၣ်ပာ်ကမၣ်လၢဒူသဝီခိၣ်နၢ်ဒီး တမ့ၢ်တၢ်လၢအဘၣ်က့ဘၣ်, အတဘၣ်ဘၣ်, တၢ်နမၤကမၣ်ထံကီၢ် အတၢ်သိၣ်တၢ်သီတၢ်ဘျၢဧၢနီၤ. အဃိသတးန့ၣ် ပှၤမၤဂ့ၤထီၣ်နၤလီၤ, တမ့ၢ်ပှၤမၤအၢနၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ဖျိးထီၣ်ပိၢ်ဖးသးဒီထီၣ်ဝဲဖဲ တီၤပျၢ်ဒ့အသဝီပူၤဒီးတီၤပျၢ်ခံအသဝီ, သဝီခံဖျၢၣ်, ဒီးမ့ၢ်ဝဲတၢ်မူၤတၢ်ကျွဲအဒူအသဝီ, ပကွၢ်က့ၤ ဒ်သိးယတဲကိးဘျီန့ၣ် ယတဲတမုာ်လၢၤဘၣ်, ယမ့ၢ်တဲပှၤလၢ တနီၤနီၤတနၢ်ပၢၢ်ယၤဘၣ်ဒီး ကသူၣ်ထီၣ်သးဟ့ၣ်ဘၣ်ဖုးယၤ, အဝဲမ့ၢ်တၢ်ကစီၣ်တခါလၢဟီၣ်ကဝီၤတီၤပျၢ်ဒ့ ဒီးတီၤပျၢ်ခံအတၢ်ကစီၣ်န့ၣ်လီၤ. အဃိသတးန့ၣ် မ့မ့ၢ်လၢကီၢ်လါတကပၤဒီးဃံတစဲးဖိ, ဒီးလၢယိၤကီၢ်တကပၤန့ၣ် ပဒိၣ်ဖီၣ်ဃံးလဲၤကိးလံက့ၤ ဘၣ်ဆၣ်သနာ်က့ နီၤ တၢ်သူတၢ်မူၤတၢ်ကျွဲန့ၣ် မၤမၤသးဒ်သိးလၢတပျံၤထံကီၢ်အတၢ်ဘျၢ တယူးယီၣ်ပာ်ကဲ ထံကီၢ်အတၢ်ဘျၢဘၣ်အဃိသတးန့ၣ် ယံာ်ယံာ်တဘျီလၢနတတံၤလီၤတိၢ်ဒီးပှၤမၤဖုးနၤကန့ၣ် ဘၣ်ဃးလၢခိၣ်နၢ်သ့ၣ်တဖၣ်န့ၣ် ဆှၢလီၤဝဲအထီၣ်လါယ့ လဲၤအီဝဲအီၣ်ဝဲဒီးနၤန့ၣ် အခိၣ်တကျီၢ်နၢ်တကျီၢ်လီၤ. ဘၣ်ဆၣ်မုၢ်တနံၤန့ၣ် အဝဲသ့ၣ်ဘၣ်က့ၤကိးက့ၤဝဲစ့ၢ်ကီး, အဝဲဒၣ်န့ၣ် မ့ၢ်ဝဲဒၣ် ပကတဲယလဲၣ် ပၢၤကီၢ်အတၢ်ရဲၣ်တၢ်ကျဲၤအတၢ်ဖံးတၢ်မၤ, ပဝဲဒၣ်ပတကျၢၤဘၣ် ပတသ့ၣ်ညါဘၣ်, ပတဘၣ်မူဘၣ်ဒါတၢ်နီတမံၤဘၣ်. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဒၣ်ပှၤကအိၣ်ဖှိၣ်အဂ့ၢ်ဂီၢ်အူချ့သဒံး တသီဒီးခံသီလီၤ တၢ်ပျုၢ်ထီၣ်လီၤနီၤ ပှၤကအိၣ်ဖှိၣ်ဝဲသဝီသးပှၢ် ခံဟံၣ်န့ၣ် တီၤပျၢ်ဒ့ ဒီး အဝဲဒၣ်တီၤပျၢ်ခံ ဝံၤဘျီန့ၣ် တၢ်ရဲၣ်တၢ်ကျဲၤန့ၣ်စးထီၣ်ဝဲန့ၣ်လီၤ. ယဆိကမိၣ်ဒီးတၢ်မူၤတၢ်ကျွဲတၢ်မူၤတၢ်ဘှီးဒီးကလီၤကထြုးဝဲ ကစီၤစုၤထီၣ်ဝဲဒီးတီၤပျၢ်ဒ့ဒီးတီၤပျၢ်ခံ အသဝီပူၤဖးဒိၣ်ညါ ဘၣ်မတၤဒ်လဲၣ် ကဲထီၣ်ဝဲဒၣ်တၢ်ပျံၤ လၢပှၤကဆါဝဲဒၣ်ကသံၣ်မူၤဘှီးအဂီၢ် ကဲထီၣ်ဝဲဒၣ်တၢ်ပျံၤလၢပှၤကအီဝဲဒၣ်အဂီၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်အိၣ်ပှဲၤန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.